အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ကဒုးသ့ၣ်ညါသုတၢ်လၢအကဲထီၣ်ဝဲဒၣ်ဘၣ်ဃးဝဲဒၣ်လၢ BGF ခိၣ်နၢ်တဂၤအဖိခွါအကါဒၣ်ဝဲန့ၣ် ဘၣ်တၢ်ဆွဲဝဲဒၣ်မ့ၣ်ပိၢ်အဂ့ၢ်န့ၣ်လီၤ. ဒီးတၢ်ဂ့ၢ်ဝဲအံၤန့ၣ် ပှၤတနီၤဆိကမိၣ်ကမၣ်ဝဲဒၣ်လၢကဲဝဲဒၣ် KNU ခိၣ်နၢ်အသိလ့ၣ်န့ၣ်လီၤ. တၢ်ကဲထီၣ်န့ၣ်လၢလါမၤရှး 9 သီ ဂီၤခီ 9 နၣ်ရံၣ်ဖဲန့ၣ်ဒၣ်ဝဲ, လၢကညီကီၢ်စဲၣ် ပၣ်ကၠိ မြို့နယ် ကစိာ်ဒီး ရသေ့ကုန်း သဝီခီၣ်ထံးဖဲန့ၣ်န့ၣ်, သုးခိးကီၢ်ဆၢလၢအမ့ၢ်ဝဲဒၣ် BGF ခိၣ်နၢ် သုးခိၣ်ဒိၣ်ဖးနွံအဖိခွါဒၣ်ဝဲ ဟဲဒၢးဝဲဒၣ် သိလ့ၣ်လၢအမ့ၢ်ဒၣ် truck တခိၣ်ဒၣ်ဝဲန့ၣ် ဒီးဘၣ်တၢ်ဆွဲဝဲဒၣ်မ့ၣ်ပိၢ်လၢအသိလ့ၣ်န့ၣ်လီၤ. ပှၤလၢအဆွဲဝဲဒၣ်မ့ၣ်ပိၢ်လၢအသိလ့ၣ်ဝဲအံၤန့ၣ် အဝဲသ့ၣ်သူဝဲဒၣ် remote control အိၣ်ဝဲဒၣ်လၢအယံၤဒီး ဆီၣ်လီၤဝဲဒၣ်ခလိာ်ဒ်န့ၣ် ဒီးမ့ၣ်ပိၢ်ဒၣ်ဝဲန့ၣ်ပိၢ်ထီၣ်ဝဲဒၣ်, ဒီးသိလ့ၣ်ဒၣ်ဝဲန့ၣ် ဘၣ်ဒိဘၣ်ထံးဝဲဒၣ်တစဲးတမှဲ ဘၣ်ဆၣ်ဒီး BGF လၢအပာ်ဝဲဒၣ်လၢ သိလ့ၣ်ဖီခိၣ်သ့ၣ်တဖၣ်အီၤဒုန့ၣ် အဘၣ်ဒိဘၣ်ထံးတအိၣ်ဝဲဒၣ်ဘၣ်န့ၣ်လီၤ. တၢ်ကဲထီၣ်သးလၢကျဲတဘိဝဲန့ၣ်ဒၣ်ဝဲ ဒီးလၢတၢ်ဆၢကတီၢ်ဝဲန့ၣ် တယံာ်တမီၢ်န့ၣ် KNU ခိၣ်နၢ်သိလ့ၣ်စ့ၢ်ကီးလဲၤခီဃီၤဝဲဒၣ် လၢတၢ်န့ၣ်အဃိန့ၣ် ပှၤတနီၤဆိကမိၣ်ဝဲဒၣ်လၢတၢ်ဆွဲဝဲဒၣ်မ့ၣ်ပိၢ်လၢ KNU ခိၣ်နၢ်သိလ့ၣ်န့ၣ်လီၤ. ဘၣ်ဆၣ်တခီတမ့ၢ်ဘၣ် မ့ၢ်ဝဲဒၣ်လၢ BGF သုးခိၣ်ဖးနွံအဖိခွါအသိလ့ၣ်န့ၣ်လီၤ. တၢ်ကစီၣ်တမ့ၢ်တတီတနီၤဟးထီၣ်ဝဲဒၣ်လၢ KNU ခိၣ်နၢ်သိလ့ၣ်ဒၣ်ဝဲ ဘၣ်တၢ်ဆွဲဝဲဒၣ်မ့ၣ်ပိၢ်, ဘၣ်ဆၣ်ဒီးတၢ်ကဲထီၣ်သးအံၤတဘၣ်ဃးဝဲဒၣ်ဒီး KNU ခိၣ်နၢ်သိလ့ၣ်ဘၣ်. အဝဲသ့ၣ်လဲၤတၢ်အကျဲဒီးတၢ်ကဲထီၣ်သးဝဲအံၤစ့ၢ်ကီးန့ၣ် တမ့ၢ်ဝဲဒၣ်တၢ်လီၢ်တတီၤဃီစ့ၢ်ကီးဘၣ်န့ၣ်လီၤ. တၢ်ကစီၣ်သန့တနီၤပာ်ဖျါထီၣ်ဝဲဒၣ်တၢ်ဂ့ၢ်ဝဲအံၤလၢအတမ့ၢ်တတီဒီးစံးဝဲဒၣ်လၢ KNU အခိၣ်နၢ်ဖးဒိၣ်တနီၤ ဒိးဝဲဒၣ်သိလ့ၣ်ဒီးလဲၤလီၤဝဲဒၣ်လၢ လွိုင်ကော် မြို့နယ် တၢ်လီၢ်လၢ ပှၤကညီဆန္ဒပြဝဲဒၣ်တၢ်လီၢ်လၢဖးအါ ဝါ လ့ဝါဖဲန့ၣ် လွိုင်ကော်ဖဲန့ၣ်, ဒီးတဲဒၣ်လၢ လွိုင်ကော်ဒီး ပၣ်ကၠိ အဘၢၣ်စၢၤဒၣ်ဝဲန့ၣ် သိလ့ၣ်လၢအလဲၤဆိလၢမဲာ်ညါလၢတၢ်ဘံၣ်တၢ်ဘၢအဂီၢ်ဒၣ်ဝဲန့ၣ် တၢ်ဆွဲဒၣ်မ့ၣ်ပိၢ်ဒီးတဲဒၣ်လၢ ပှၤဘၣ်ဒိဝဲဒၣ်တဂၤ, ဘၣ်ဆၣ်ဒီးတၢ်ဂ့ၢ်ဝဲန့ၣ်န့ၣ် တမ့ၢ်ဝဲဒၣ်မ့ၢ်အတီဘၣ်န့ၣ်လီၤ. တၢ်လီၢ်လၢသုးခိၣ်ဖးနွံအဖိခွါအသိလ့ၣ်ဒၣ်ဝဲ တၢ်ဆွဲဒၣ်မ့ၣ်ပိၢ်အလီၢ်န့ၣ် မ့ၢ်ဝဲဒၣ်လၢသုးက့နွံဟီၣ်ကဝီၤအပူၤ လၢအအိၣ်ဘူးဝဲဒၣ်ဒီး BGF လီၢ်ကဝီၤ, ဒီးတၢ်လီၢ်ဝဲန့ၣ် မ့ၢ်ဝဲဒၣ် BGF ဒိးဆိဝဲဒၣ်တၢ်လီၢ်တၢ်ကျဲန့ၣ်လီၤ. ဒီးတၢ်ဝဲအံၤန့ၣ်မ့ၢ်ဝဲဒၣ်တၢ်ဆိကတၢၢ်တဘျီလၢအကဲထီၣ်သးဒ်အံၤ လၢတၢ်ဆွဲဝဲဒၣ် BGF အမ့ၣ်ပိၢ်လၢအသိလ့ၣ်လၢတၢ်လီၢ်တၢ်ကျဲဖဲန့ၣ်န့ၣ်လီၤ. တၢ်လၢကပာ်ဖျါထီၣ်န့ၢ်သုခဲအံၤတခီ ဘၣ်ဃးဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ် ကျိဖးဒိၣ်လီၤအဃိန့ၣ် ပှၤကမျၢၢ်ဒၣ်ဝဲဘၣ်ဒိဘၣ်ထံးဘၣ်သံဘၣ်ပှၢ် ဒီးဘၣ်ဟးဃ့ၢ်မှံဟးဖျိးဝဲဒၣ်အနီၣ်ဂံၢ်အါထီၣ်အဂ့ၢ်န့ၣ်လီၤ. KNU တၢ်ပၢလၢချၢၣ်လွံၢ်ထူၣ်သုးက့သၢတၢ်လီၢ်အပူၤဒၣ်ဝဲန့ၣ် လၢအပူၤကွံာ်တလါ February အပူၤဒၣ်ဝဲ သုးမီၤစိရိၤဒၣ်ဝဲန့ၣ် ခးလီၤဝဲဒၣ်ကျိဖးဒိၣ်အဃိန့ၣ် ပှၤကမျၢၢ်ဒၣ်ဝဲန့ၣ် ဘၣ်ဒိဘၣ်ထံးဒီးဘၣ်သံဝဲဒၣ်အိၣ်ဝဲဒၣ်အါမး, ဒ်န့ၣ်အသိး ပှၤဃ့ၢ်မှံဟးဖျိးဒၣ်ဝဲအိၣ်ဝဲဒၣ်အါမးအဝဲန့ၣ် Free Burma Ranger အဖွဲ့ဒၣ်ဝဲန့ၣ် လၢလါမၤရှး 8 သီအနံၤဒၣ်ဝဲန့ၣ် ထုးထီၣ်ဝဲဒၣ် report န့ၣ်လီၤ. လၢချၢၣ်လွံၢ်ထူၣ်ကီၢ်ရ့ၣ်ပူၤဒၣ်ဝဲန့ၣ် လၢ February လါတလါအပူၤဒၣ်ဝဲ သုးမီၤစိရိၤအကျိဖးဒိၣ်အဃိန့ၣ် ပှၤကမျၢၢ်ဒၣ်ဝဲဘၣ်သံအိၣ်ဝဲဒၣ်ယဲၢ်ဂၤ, ဒီးဘၣ်ဒိဝဲဒၣ် 17 ဂၤန့ၣ်လီၤ. ဒီးဟံးဒူၣ်ဃီထၢ ပှၤနီၣ်ဂံၢ် 2000 ဘျဲၣ်ဒၣ်ဝဲ, ဒီးထီၣ်ဘးဝဲဒၣ်လၢ 1 ကလးဒၣ်ဝဲန့ၣ် ဘၣ်ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးန့ၣ်လီၤ. လၢအပူၤကွံာ် February အသီ 10 ဒီးတုၤဝဲဒၣ်လၢ 12 သီအနံၤဒၣ်ဝဲန့ၣ် သုးမီၤစိရိၤဒၣ်ဝဲန့ၣ် ခးတပျုာ်လီၤဝဲဒၣ်ကျိဖးဒိၣ် မုၢ်ဆါဆဲးလၢမုၢ်နၤအဃိန့ၣ် လၢညောင်ပင်ကြီးသဝီဖဲန့ၣ်န့ၣ် ပိာ်မုၣ်ဒၣ်ဝဲဘၣ်ဒိဝဲဒၣ်သၢဂၤ, ဒီးလၢ February လါ 18 သီအနံၤဒၣ်ဝဲ လၢမီကီၢ်ဆၣ်ဒၣ်ဝဲ ကၠိတီသဝီဖဲန့ၣ်ဒၣ်ဝဲန့ၣ် ကျိဖးဒိၣ်လီၤတဲာ်ပိၢ်ဖးထီၣ်အဃိန့ၣ် ပိာ်မုၣ်သံစ့ၢ်ကီးဝဲဒၣ်တဂၤ, ဒီးအဝဲအဖိမုၣ်ဖိခွါခံဂၤစ့ၢ်ကီးဘၣ်ဒိဘၣ်ထံးဝဲဒၣ်နးနးကလဲာ်န့ၣ် Free Burma Ranger အဖွဲ့ဒၣ်ဝဲ report ထီၣ်ဝဲဒၣ်န့ၣ်လီၤ. ချၢၣ်လွံၢ်ထူၣ်ကီၢ်ရ့ၣ်ဒၣ်ဝဲန့ၣ် မ့ၢ်ဝဲဒၣ် KNU တၢ်ပၢအဃိန့ၣ် သုးမီၤစိရိၤတဖၣ်န့ၣ် ဟဲထီၣ်ဝဲဒၣ်တဘူၣ်ဘၣ်န့ၣ်လီၤ. အဝဲသ့ၣ်ကဟဲထီၣ်လၢခီၣ်အဂီၤပျံၤဝဲဒၣ်တၢ်လၢတၢ်န့ၣ်အဃိန့ၣ် သူဝဲဒၣ်ကဘီယူၤသ့ၣ်တဖၣ် ဒီးကွံာ်လီၤဝဲဒၣ်မ့ၣ်ပိၢ် ဒီးခးလီၤဝဲဒၣ်ကျိဖးဒိၣ်ဒ်န့ၣ်သ့ၣ်တဖၣ်, ဒီးပှၤတနီၤနီၤလၢ အဆိကမိၣ်ဝဲဒၣ်လၢပယီၤသုးမီၤစိရိၤတဟဲထီၣ်လၢၤဘၣ်အဃိ က့ၤနုာ်လီၤအိၣ်က့ၤလၢအဒူသဝီသ့ၣ်တဖၣ်န့ၣ် အဘူၣ်တဂ့ၤ တီတဂ့ၤဒီးဘၣ်ဝဲဒၣ်ကျိဖးဒိၣ်, ဒီးဘၣ်ဝဲဒၣ်မ့ၣ်ပိၢ်လၢဘၣ်တၢ်တ့ၢ်လီၤလၢကဘီယူၤဒီးသံဝဲဒၣ်အိၣ်ဝဲဒၣ်န့ၣ်လီၤ. ပှၤဘၣ်ဃ့ၢ်မှံဟးဖျိးတဝဲန့ၣ် အါထီၣ်ဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ်အပူၤ, ဒီးတၢ်ဒုးတဝဲန့ၣ် ဆူၣ်ဝဲဒၣ်ကိးနံၤကိးနၤအဃိန့ၣ် ပှၤကမျၢၢ်လၢအဃ့ၢ်ထီၣ်သ့ၣ်တဖၣ် လိၣ်ဘၣ်ဝဲဒၣ်တၢ်မၤစၢၤ ဒီးလိၣ်ဘၣ်ဒၣ်တၢ်ဘံၣ်တၢ်ဘၢလၢအသးသမူအဂီၢ်ဒၣ်လဲာ်န့ၣ် ပှၤကလဲၤဟ့ၣ်အီၤတၢ်မၤစၢၤအဂီၢ်န့ၣ် တၢ်ကီတၢ်ခဲအိၣ်ဝဲဒၣ်အါမးန့ၣ်လီၤ. Free Burma Ranger အဖွဲ့တဝဲန့ၣ် မၤစၢၤဝဲဒၣ်ပှၤလၢအဘၣ်ဃ့ၢ်မှံဟးဖျိးသ့ၣ်တဖၣ် ခီဖျိကသံၣ်ကသီတၢ်ကူစါယါဘျါဟုဘ့ၣ်ဟုသးသ့ၣ်တဖၣ် ကျဲးစၢးဝဲဒၣ်လၢအဂ့ၤကတၢၢ်န့ၣ်လီၤ. ဒ်န့ၣ်အသိးလၢချၢၣ်လွံၢ်ထူၣ်ကီၢ်ရ့ၣ်စ့ၢ်ကီး ပယီၤသုးမီၤစိရိၤတဝဲ ဒုးဝဲဒၣ်လၢကလံၤကျိၤအဃိ ခးလီၤဝဲဒၣ်ကျိဖးဒိၣ်, ဒီးလၢအပူၤကွံာ် 2022 နံၣ်အပူၤ လါ August တဝဲ ဒီးတုၤဝဲဒၣ်လၢတနံၤညါအံၤ February တဝဲန့ၣ် ပှၤလၢဘၣ်ဃ့ၢ်ထီၣ်ဝဲဒၣ် အိၣ်ဝဲဒၣ် 8,000 ထီၣ်ဘးဝဲဒၣ်လၢ 8,000 လၢကီၢ်ရ့ၣ်တခါဒီး ခဲလၢာ်ခဲဆ့န့ၣ် ပှၤဘၣ်ဃ့ၢ်မှံဟးဖျိးတဝဲန့ၣ် အိၣ်ဝဲဒၣ် 140,000, အဝဲန့ၣ်န့ၣ် ကညီ ပှၤမၤစၢၤတၢ်ကရၢလၢအမ့ၢ်ဒၣ် KPSN တဝဲန့ၣ် ပာ်ဖျါထီၣ်ဝဲဒၣ်လၢ February 27 သီအနံၤန့ၣ်လီၤ. အဂ့ၢ်လၢကပာ်ဖျါထီၣ်ခဲအံၤတခီ ဘၣ်ဃးဝဲဒၣ်လၢ သုးပဒိၣ်တဝဲန့ၣ် အဝဲသ့ၣ်ဆီလီၤဝဲဒၣ်မ့ၣ်ပိၢ်အဃိန့ၣ် ပှၤလၢမၤအီၣ်စံာ်ပှဲၤသ့ၣ်တဖၣ် ကလဲၤဖံးလဲၤမၤဂီၤတၢ်ကီတၢ်ခဲန့ၣ်လီၤ. ဒီးလၢမွန်ပြည်နယ် ရေးမြို့နယ် ဖဲန့ၣ် ကၠိတဒါသဝီဒၣ်ဝဲန့ၣ် ပှၤလၢအမၤအီၣ်စံာ်မၤအီၣ်ဝဲၤသ့ၣ်တဖၣ်န့ၣ် စးထီၣ်ဝဲဒၣ်လၢ January ထီၣ်အခီၣ်ထံးန့ၣ် ပယီၤသုးမီၤစိရိၤသ့ၣ်တဖၣ်ပာ်လီၤဝဲဒၣ်မ့ၣ်ပိၢ်အဃိန့ၣ် အဝဲသ့ၣ်ကလဲၤဝဲဒၣ်လၢစံာ်အူခုအူအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ ဒီးကဖံးအီၣ်မၤအီၣ်တၢ်အဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးလၢကၠိတဒါသဝီအခီၣ်ထံး မီၣ်ကန့ၣ်သဝီဖဲန့ၣ်န့ၣ် ပယီၤသုးမီၤစိရိၤလၢအမ့ၢ်ဒၣ် ခီၣ်ချ့သုးကျိၤ ခမရ 106 ဒီးကျိဖးဒိၣ်အကျိၤတဝဲန့ၣ် အဝဲသ့ၣ်တဖၣ် လၢကၠိတဒါသဝီမ့ၢ်ဂ့ၤ ဒီးလၢပှၤစံာ်ပူၤပျီပူၤဒၣ်လဲာ်န့ၣ် ဆီလီၤဝဲဒၣ်မ့ၣ်ပိၢ်အဃိန့ၣ် ပှၤလၢကလဲၤဖံးလဲၤမၤတၢ်သ့ၣ်တဖၣ်အိၣ်ဒီးတၢ်ပျံၤတၢ်ဖုးန့ၣ်လီၤ. ဒီးပှၤလီၢ်ကဝီၤဖိတဂၤတဲဝဲဒၣ် လၢအဝဲသ့ၣ်အစံာ်ပျီပူၤဒၣ်ဝဲန့ၣ် အခုးပူၤဒၣ်ဝဲန့ၣ် ပယီၤသုးတဝဲန့ၣ် ဆီလီၤဝဲဒၣ်မ့ၣ်ပိၢ်န့ၣ်လီၤ. ဒီးလၢအပူၤကွံာ်တနံၤစ့ၢ်ကီးန့ၣ် မ့ၣ်ပိၢ်ပိၢ်ထီၣ်ဝဲဒၣ်တဖျၢၣ် ဒီးဘၣ်ဝဲဒၣ် သိလ့ၣ်လၢအတီဝဲဒၣ်သ့ၣ်န့ၣ်လီၤ. ဒီးလၢသဝီဖဲန့ၣ်စ့ၢ်ကီးန့ၣ် ပှၤလၢအမၤအီၣ်ဝဲဒၣ်ခုသ့ၣ်တဖၣ် ဒီးလဲၤဝဲဒၣ်လၢအခုးပူၤဒၣ်လဲာ်တဘူၣ်ဘၣ်န့ၣ်လီၤ. ဒီးစးထီၣ်ဝဲဒၣ်လၢတနံၤညါအံၤန့ၣ် ပှၤဘၣ်ဝဲဒၣ်မ့ၣ်ပိၢ်အိၣ်ဝဲဒၣ်လွံၢ်ဂၤလံန့ၣ်လီၤ. ဒီးလၢသဝီဖဲန့ၣ်န့ၣ် ပယီၤသုးတဝဲဆီလီၤအသးန့ၣ် အိၣ်ဝဲဒၣ်ခံကျိၤလၢအမ့ၢ်ဝဲဒၣ် ခမရ 106 ဒီးအမ့ၢ်ဝဲဒၣ် ပယီၤသုးကျိၤလၢအမ့ၢ်ဒၣ်ကျိဖးဒိၣ်အကျိၤန့ၣ်လီၤ. ဒီးအဝဲသ့ၣ်ဟးဆီလီၤဝဲဒၣ်မ့ၣ်ပိၢ်လၢပှၤကရၢခီၣ်ထံးစ့ၢ်ကီးန့ၣ်လီၤ. လၢအပူၤကွံာ် January လါဒီး February လါအပူၤတဝဲန့ၣ် မီၣ်ကန့ၣ်သဝီဒီးကၠိတဒါသဝီဖဲန့ၣ်တဝဲန့ၣ် ပှၤကမျၢၢ်လွံၢ်ဂၤတဝဲ ယီၢ်ဘၣ်ဝဲဒၣ်ပယီၤသုးမီၤစိရိၤအမ့ၣ်ပိၢ်ဒီးဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးလၢ ရေးမြို့နယ် ဖဲန့ၣ် ပယီၤသုးဖိလၢအဟူးဂဲၤဝဲဒၣ်လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်ခးလိာ်သးဒီး PDF အဖွဲ့သ့ၣ်တဖၣ် ခဲအံၤခဲအံၤစ့ၢ်ကီး, ဒီး PDF အဖွဲ့လၢအမ့ၢ်ဒၣ် ရေးဘီလူး ကာကွယ်ရေးအဖွဲ့သ့ၣ်တဖၣ် ဒီးတၢ်ဒုးတၢ်ယၤကဲထီၣ်ဝဲဒၣ်ခဲအံၤခဲအံၤန့ၣ်လီၤ. ဒီးလၢပယီၤသုးမီၤစိရိၤတဝဲ တၢ်ဒုးတၢ်ယၤကဲထီၣ်ဝဲဒၣ်ဒီးတၢ်ဖံးဆၢဆူၣ်ဝဲဒၣ်ဒ်အံၤန့ၣ် အဝဲသ့ၣ်ခးလီၤစ့ၢ်ကီးဝဲဒၣ်ကျိဖးဒိၣ်သ့ၣ်တဖၣ်လၢပှၤဒူသဝီပူၤ, ဒီးတၢ်ဒုးတၢ်ယၤကဲထီၣ်ဝဲဒၣ်လၢ YGF လၢအမ့ၢ်ဝဲဒၣ် ရေးပျောက်ကျားအဖွဲ့စ့ၢ်ကီးန့ၣ်လီၤ. ဒ်န့ၣ်အသိးလၢအပူၤကွံာ်လါမၢ်ၡး 3 သီအနံၤစ့ၢ်ကီးန့ၣ် လၢကညီဒီကလုာ်စၢဖှိၣ်ကရၢ လီၢ်ကဝီၤတဝဲလၢဒူသထူၣ်ဖဲန့ၣ် လၢအမ့ၢ်ဝဲဒၣ် သုးက့တၢ ဖၣ်အၣ်မြို့နယ် ဝဲပျံကျေးရွာ ဒီး တောင်ကြီး ပယီၤသုးမီၤစိရိၤအဖီလာ် BGF လၢအမ့ၢ်ဝဲဒၣ် တၢဝးတၢလွံၢ် ဒီးအဝဲသ့ၣ်ခးလီၤဝဲဒၣ် 60 mm 60 mm လက်နက်ကြီး ကျိဖးဒိၣ်ခံဖျၢၣ်အဃိန့ၣ် ဘၣ်စ့ၢ်ကီးဝဲဒၣ် ဖိသၣ် 3 နံၣ်ဖိတဂၤ ဒီး ဖိသၣ် 3 နံၣ်ဖိတဂၤ အစုလၢ အမ့ၢ်ဝဲဒၣ်အထွဲတခီဒီး ဘၣ်ဒိဘၣ်ထံးဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤသးလၢထံလီၢ်ကီၢ်ပူၤလၢတလါညါအံၤအတီၢ်ပူၤန့ၣ်လီၤ. ဒီးပဝဲသ့ၣ်တဖၣ်တၢ်ဘျုးဒိၣ်မးလၢသုနုာ်လီၤဒိကနၣ်တၢ်မၤသးအံၤသ့ၣ်တဖၣ်, ဒီးယဃ့ကညးသုလၢသုက subscribe ဘၣ်လၢ channel ဖီလာ် ဟ့ၣ်ယၤ thumbs up ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်.